လၢအမူနံၤအသိးန့ၣ်ဒီး အဆိကတၢၢ်န့ၣ် သးအိၣ်ဆၢဂ့ၤဆၢဝါလိာ်သကိးပသးလၢ Happy Palm Sunday to you all. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ်ကစၢ်ယွၤဖးဒိၣ် လၢပာ်မူဒံးပှၤ ဒီးဒုးချုးန့ၢ်ကဒီးပှၤ ထီလၢအမူနံၤအသီတဝီ, ဒီးပဝဲခဲလၢာ် ပအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ ဒီးပအိၣ်ဘၣ်လၢကစၢ်ဂီၤထံး, ပဘူၣ်ထီၣ်သကိးဘါထီၣ်သကိးဘၣ်ကစၢ်ယွၤ လၢကတီၢ်ဒီးနၣ်ရံၣ်အသိးန့ၣ်ဒီး ဆၢဂ့ၤဆၢဝါလိာ်သကိးပသး, မ်ယွၤကဆိၣ်ဂ့ၤပှၤထူထူတီတီ, မ်ယွၤကဆိၣ်ဂ့ၤပှၤကိးဒံးနီၢ်ဂၤဒဲး ထူထူတီတီန့ၣ် မ့ၢ်တၢ်ဆၢဂ့ၤဆၢဝါလိာ်သကိးပသးအဆိကတၢၢ်စ့ၢ်ကီးန့ၣ်လီၤ. ဒီးတချုးပလဲၤဆူတၢ်ကစီၣ်ဒံးဘၣ်ဒီး တၢ်အဆိကတၢၢ်န့ၣ် ပကနၢ်ဟူဘၣ်တၢ်သးဝံၣ်ဖိတယုၢ် လၢအခိၣ်တီန့ၣ် စံးဝဲဒၣ် Hosanna န့ၣ်လီၤ. စံးဘျုးဘၣ်က့ၤ ဖိလံၤသူၣ်ဘီၣ်သးစၢ်သ့ၣ်တဖၣ် လၢမၤလၤမၤကပီၤကစၢ်ယွၤ လၢတၢ်သးဝံၣ်ဖိတယုၢ်အံၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ ဒီးပမ့ၢ်ကနၣ်က့ၤလီၤတံၢ်လီၤဆဲးန့ၣ် တၢ်သးဝံၣ်တယုၢ်အံၤ ဒီးဒီတယုၢ်ညါန့ၣ် အိၣ်ဒၣ်ထဲတကျိၤလီၤ. တၢ်တကျိၤအံၤန့ၣ် မ့ၢ်ဒၣ်ကစၢ်ယွၤကလုၢ်ကထါ ဟဲခီဖျိလၢကစၢ်ယွၤကလုၢ်ကထါအိၣ်လိၤလိၤအသိးန့ၣ်ဒီး ပမ့ၢ်ကွၢ်က့ၤ တၢ်ခီပညီန့ၣ် ဖျါဝဲဒၣ်ဖဲလံာ်လူၤကၣ်အဆၢဒိၣ် 19 အဆၢဖိ 38, လံာ်လူၤကၣ်အဆၢဒိၣ် 19 အဆၢဖိ 38, စီၤပၤလၢအဟဲလၢယွၤအမံၤတဂၤန့ၣ် မ်အဘၣ်ဆိၣ်ဂ့ၤတက့ၢ်. စီၤပၤလၢအဟဲလၢယွၤအမံၤတဂၤန့ၣ် မ်အဘၣ်ဆိၣ်ဂ့ၤတက့ၢ်. အဃိန့ၣ်ဒီး ယနီၢ်ကစၢ်ဒၣ်ဝဲ တကတီၢ်ဒီးနၣ်ရံၣ်ခဲအံၤစ့ၢ်ကီး ယသးအိၣ်ဟ့ၣ်ခီယနီၢ်ကစၢ်ကလုၢ်ကထါ ဒီး ယဃုထၢထီၣ်လံာ်စီဆှံအဆၢ မ့ၢ်ဝဲဒၣ်ထဲတတီၤလၢအမ့ၢ်ဝဲဒၣ် လံာ်လူၤကၣ်အဆၢဒိၣ် 19 အဆၢဖိ 38 ဒီးစံးဝဲဒၣ် စီၤပၤလၢအဟဲလၢယွၤအမံၤတဂၤန့ၣ် မ်အဘၣ်ဆိၣ်ဂ့ၤတက့ၢ်. တၢ်ဃူတၢ်ဖိးအိၣ်လၢမူခိၣ်, ဒီးတၢ်လၤကပီၤအိၣ်လၢတၢ်ထီၣ်ထီကတၢၢ်လီၤ. အဃိန့ၣ်ဒီးလၢလံာ်စီဆှံတဆၢအံၤအဖီခိၣ်န့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ဒီးသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသး လၢတၢ်သံကွၢ်ဖိထဲတဘီ, တၢ်ဂ့ၢ်ခိၣ်သ့ၣ်ထဲတဘီန့ၣ်မ့ၢ်ဝဲဒၣ် ပကမၤလၤမၤကပီၤသကိး ခရံာ်ကစၢ်စီၤပၤတဂၤအံၤဒ်လဲၣ်. ပကမၤလၤမၤကပီၤသကိး ခရံာ်ကစၢ်စီၤပၤတဂၤအံၤဒ်လဲၣ်. ပမ့ၢ်ကွၢ်တုၤမ့ၢ်ထီလာ်အမုၢ်နံၤန့ၣ် တုၤလီၤလံန့ၣ် မ့ၢ်ဝဲဒၣ်မုၢ်နံၤလီၤဆီအသိးန့ၣ်ဒီး မ့ၢ်မုၢ်နံၤလီၤဆီသ့ၣ်တဖၣ်အကျါ, မ့ၢ်မုၢ်တနံၤလၢအရ့ဒိၣ်မး အကါဒိၣ်မး လၢပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ်လီၤ. ဒီးမ့ၢ်မးမုၢ်နံၤဖးဒိၣ်တနံၤ လၢတၢ်သ့ၣ်နီၣ်ထီၣ်က့ၤ ကစၢ်ခရံာ်အတၢ်ဟဲနုာ်ဆူ ဝ့ၢ်ယရူၤၡလ့ၣ်အပူၤ, ဒီးမ့ၢ်ကွၢ်က့ၤကစၢ်ခရံာ်အတၢ်လဲၤနုာ်ဆူဝ့ၢ်ယရူၤၡလ့ၣ်အပူၤလၢခံကတၢၢ်တဘျီ, ဒီးအတၢ်လဲၤတဘျီအံၤန့ၣ် မ့ၢ်တၢ်လၤတၢ်ကပီၤဖးဒိၣ် လၢအဝဲဒၣ်ဘၣ်တၢ်ပာ်အီၤဒ်စီၤပၤတဂၤအသိး, ဒီးမ့ၢ်စ့ၢ်ကီးတၢ်မၤနၢၤအတၢ်လဲၤနုာ်တဘျီအံၤစ့ၢ်ကီးန့ၣ်လီၤ. အဃိန့ၣ်ဒီးပမ့ၢ်ကွၢ်က့ၤတၢ်ဂ့ၢ်သ့ၣ်တဖၣ်အံၤန့ၣ် ပကထံၣ်ဘၣ်က့ၤလၢလံာ်တၢ်သးခုကစီၣ်လွံၢ်ဘ့ၣ် လၢအမ့ၢ်ဝဲဒၣ် မးသဲ, မၢ်ကူး, လူၤကၣ်, ယိၤဟၣ်အပူၤန့ၣ် ပကထံၣ်ဘၣ်တၢ်ဂ့ၢ် တၢ်ကျိၤသ့ၣ်တဖၣ်အံၤလီၤတံၢ်လီၤဆဲး, ဒ်န့ၣ်အသိး ပမ့ၢ်ကွၢ်ကဒီးဖဲလံာ်စီဆှံအလီၢ်လံၤတကတြူၢ်အပူၤစ့ၢ်ကီး ပကထံၣ်ဘၣ်ဖဲ စကၤရံယၤ, ယၡါယၤ, ဒီးစံးထီၣ်ပတြၢၤယုၢ်အပူၤစ့ၢ်ကီး ပကထံၣ်ဘၣ်ဝဲဒၣ် တၢ်ဂ့ၢ်သ့ၣ်တဖၣ်အံၤလီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိန့ၣ်ဒီး ဒ်ယဃုထၢတ့ၢ်လံ လံာ်လူၤကၣ်အဆၢဒိၣ် 19 အဆၢဖိ 38 အသိးန့ၣ်ဒီး ပမ့ၢ်ကွၢ်က့ၤ လံာ်စီဆှံဒီတကတီၢ်ညါ ပမ့ၢ်ကွၢ်က့ၤလၢ စးထီၣ်လၢ လံာ်လူၤကၣ်အဆၢဖိ 19 ပတုၤလၢအဆၢဖိ 28 ပတုၤလၢ 48 အပူၤန့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်တတီၤဘၣ်တတီၤ ပမ့ၢ်ကွၢ်စးထီၣ်လၢ လံာ်လူၤကၣ်အဆၢဒိၣ် 19 အဆၢဖိ 28 တုၤလၢလၢ 35 န့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်ဘၣ်ဃးဒီး ကစၢ်ယ့ၣ်ၡူးခရံာ်အတၢ်လဲၤနုာ်ဆူယရူၤၡလ့ၣ်အပူၤ ပှဲၤဒီးတၢ်မၤနၢၤအဂ့ၢ်န့ၣ် ပကထံၣ်ဘၣ်ဝဲဒၣ်. ဒ်န့ၣ်အသိး ပမ့ၢ်ဆၢကွၢ်ကဒီးလၢအမဲာ်ညါန့ၣ် ပကထံၣ်ဘၣ်ဝဲဒၣ် အဆၢဖိ 38 တုၤလၢလၢ 40 ပူၤန့ၣ် ပကထံၣ်ဘၣ်ဝဲဒၣ် တၢ်သးဝံၣ်စံးထီၣ်ပတြၢၤယွၤအဂ့ၢ်, ဒ်န့ၣ်အသိး အဆၢဖိ 41 တုၤလၢလၢ 44 ပူၤန့ၣ် ပကထံၣ်ဘၣ်ကဒီးဝဲဒၣ် ကစၢ်ခရံာ်အမဲာ်ထံလီၤလၢဝ့ၢ်ယရူၤၡလ့ၣ်အဃိ, ဒ်န့ၣ်အသိး ပမ့ၢ်ဆၢကွၢ်ကဒီး အဆၢဖိ 45 တုၤလၢလၢ 48 ပူၤန့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်မၤကဆှီထီၣ်ကွံာ်ဝဲဒၣ်တၢ်လုၢ်ဟံၣ်အဂ့ၢ်သ့ၣ်တဖၣ်န့ၣ် ပကထံၣ်ဘၣ်ဝဲဒၣ်လီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိန့ၣ်ဒီး လၢတၢ်ဂ့ၢ်အခိၣ်သ့ၣ်အံၤ လၢအမ့ၢ်ဝဲဒၣ် ပကမၤလၤမၤကပီၤသကိး ခရံာ်ကစၢ်စီၤပၤတဂၤအံၤဒ်လဲၣ်, တၢ်သံကွၢ်ဖိတဘီအံၤအဖီလာ်န့ၣ် ပကဒိးန့ၢ်ဘၣ်တၢ်အစဲဖိသၢခါစ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကနၣ်က့ၤ တၢ်သူၣ်ဝံၣ်သးဆၢသ့ၣ်တဖၣ် ဖဲမ့ၢ်က ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ် သးဝံၣ်ဝဲတၢ်သူၣ်ဝံၣ်သးဆၢမ့ၢ်ဂ့ၤ, ဒ်န့ၣ်အသိးပတၢ်အိၣ်ဖှိၣ်ခွါယၢ် ဖဲမ့ၢ်ကပသးဝံၣ်တ့ၢ်လံ တၢ်သူၣ်ဝံၣ်သးဆၢတယုၢ်အံၤညါပူၤန့ၣ် ပမ့ၢ်ကနၣ်လီၤတံၢ်လီၤဆဲးန့ၣ် တၢ်အစဲသ့ၣ်တဖၣ်န့ၣ် အိၣ်ဝဲဒၣ်လၢလၢပှဲၤပှဲၤစ့ၢ်ကီးန့ၣ်လီၤ. မ့ၢ်ဒၣ်တၢ်ဟဲခီဖျိလၢကစၢ်ယွၤကလုၢ်ကထါလိၤလိၤအသိးန့ၣ်ဒီး ပကဒိးန့ၢ်ဘၣ်တၢ်အစဲသ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး တၢ်အစဲ တၢ်စံးဆၢတၢတမံၤလၢပဒိးန့ၢ်ဘၣ်ဝဲန့ၣ် မ့ၢ်ဝဲဒၣ် ပကမၤလၤမၤကပီၤသကိး ခရံာ်ကစၢ်စီၤပၤအံၤ ခီဖျိတၢ်ကတဲာ်ကတီၤသးလၢလၢပှဲၤပှဲၤ, တၢ်ကတဲာ်ကတီၤသးလၢလၢပှဲၤပှဲၤန့ၣ်လီၤ. ပမ့ၢ်ကွၢ်ဝဲဒၣ်လၢလံာ်လူၤကၣ်အဆၢဒိၣ် 19 အဆၢဖိ 28 တုၤလၢလၢ 35 ပူၤန့ၣ် ပာ်ဖျါထီၣ်ဝဲဒၣ် ကစၢ်ခရံာ်လဲၤနုာ်ဆူဝ့ၢ်ယရူၤၡလ့ၣ်အခါန့ၣ် အဝဲဆိးကါဝဲဒၣ်ကသ့ၣ်ယီၤဖိတဒူ လၢပှၤတဒိးဒံးအီၤနီတဘျီ အဃိန့ၣ်ဒီး ပမ့ၢ်ကွၢ်က့ၤကစၢ်ခရံာ်လဲၤနုာ်ဆူဝ့ၢ်ပူၤ, ဖဲလၢအလဲၤတုၤဃီၤဆူကစၢၢ်သ့ၣ်စၤအံၤအခီၣ်ထံး ဘ့ၣ်သဖးက့အဆၢကတီၢ်န့ၣ် အဝဲပျၢ်လီၤဝဲဒၣ်အပျဲၢ်ဖိခံဂၤ, ဒ်သိးကလဲၤဃုန့ၢ်ဝဲဒၣ် ကသ့ၣ်ယီၤဖိတဒူ လၢအဝဲကလဲၤဒိးနုာ်ဝဲဒၣ်ဆူဝ့ၢ်ယရူၤၡလ့ၣ်ပူၤအဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်တၢ်လဲၤဒိးကသ့ၣ်ယီၤ, ပမ့ၢ်ကွၢ်တၢ်လဲၤဒိးကသ့ၣ်ယီၤဆူဝ့ၢ်ယရူၤၡလ့ၣ်ပူၤ အခီပညီ, အခီပညီန့ၣ် ပာ်တၢ်ပာ်ဖျါထီၣ်ဝဲဒၣ် တၢ်ပနီၣ်ဖိတခါ ဒ်အမ့ၢ်ဝဲဒၣ် စီၤပၤလၢအမၤနၢၤတၢ်တဂၤအသိးလီၤ. စီၤပၤလၢအမၤနၢၤတၢ်တဂၤအသိးလီၤ. ပမ့ၢ်ကွၢ်စီၤပၤမ့ၢ်ဟဲဒိးကသံအီၤ ခီပညီန့ၣ် မ့ၢ်ဝဲဒၣ်တၢ်မူၤတၢ်ခုၣ် တၢ်ဃူတၢ်ဖိးအပနီၣ်လီၤ. တၢ်ဒုးတၢ်ယၤတအိၣ်ဘၣ် တၢ်မူၤတၢ်ခုၣ်ခဲလၢာ်လီၤ. ဘၣ်ဆၣ်စီၤပၤမ့ၢ်ဒိးကသံ ခီပညီန့ၣ် မ့ၢ်ဒၣ်တၢ်ဒုးတၢ်ယၤ တၢ်ကိၢ်တၢ်ဂီၤအပနီၣ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲကလဲၤဆူဝ့ၢ်ယရူၤၡလ့ၣ်အပူၤ ဒီးဒိးထီၣ်ဝဲကသံၣ်ယီၤဖိအခီပညီန့ၣ် မ့ၢ်ဝဲဒၣ်တၢ်ဃူတၢ်ဖိး တၢ်မူၤတၢ်ခုၣ် တၢ်ဃူတၢ်ဖိးအစီၤပၤဖးဒိၣ်အပနီၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဒီးဝဲဒၣ် လူၤကၣ်အဆၢဒိၣ် 19 အဆၢဖိ 28 စံးဝဲဒၣ်ဒ်လဲၣ်န့ၣ်, ဒီးစံးတၢ်န့ၣ်တဖၣ်ဝံၤဒီး လဲၤလၢညါ လၢအကလဲၤထီၣ်ဆူယရူၤၡလ့ၣ်လီၤ. တၢ်အံၤန့ၣ်မ့ၢ်ဝဲဒၣ်ကစၢ်ခရံာ်အနီၢ်ကစၢ်ဒၣ်ဝဲ ဖဲလၢအဝဲတချုးမၢလီၤဝဲဒၣ်အပျဲၢ်အဘီၣ်ခံဂၤအဆၢကတီၢ်န့ၣ် အဝဲအနီၢ်ကစၢ်ဒၣ်ဝဲ ထံၣ်လိာ်အသးဒီးကသံၣ်ယီၤအကစၢ်, ဒီးကတဲာ်ကတီၤဆိပာ်စၢၤဝဲဒၣ်လၢ အဝဲကဆိးကါဝဲဒၣ် ကသံၣ်ယီၤဖိတဒုအံၤအဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီးပထံၣ်ဘၣ်ဝဲဒၣ် ပကထံၣ်ဘၣ်ဝဲဒၣ်စ့ၢ်ကီး ကစၢ်ခရံာ်အပျဲၢ်အဘီၣ်ခံဂၤစ့ၢ်ကီး ဖဲလၢကစၢ်ခရံာ်တဲအီၤဝံၤတဘျီဃီန့ၣ် ပမ့ၢ်ကွၢ်က့ၤ ဒ်သိးကလဲၤမိန့ၢ်ကသံၣ်ယီၤဖိအဆၢကတီၢ်အခါန့ၣ် အပျဲၢ်အဘီၣ်ခံဂၤစလၢာ်န့ၣ် အဝဲသ့ၣ်တတဲအါတၢ်နီတမံၤဘၣ်. ဒ်န့ၣ်အသိးတထူးဆၢထူးကတီၢ်, တသူးဆၢသူးကတီၢ်ဘၣ်. အဝဲသ့ၣ်လဲၤဝဲတဘျီဃီစ့ၢ်ကီးန့ၣ်လီၤ. တၢ်အံၤပာ်ဖျါထီၣ်ဝဲဒၣ် အဝဲသ့ၣ်အိၣ်ကတဲာ်ကတီၤအသးထီဘိလၢအကစၢ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ဖဲလၢပကစၢ်ခရံာ်တချုးအဝဲစးထီၣ် မၤတၢ်ကယဲၢ်မ့ၢ်တၢ်မၤတမံၤဂ့ၤတမံၤဂ့ၤအဖီခိၣ်န့ၣ် အဝဲအိၣ်ကတဲာ်ကတီၤဆိပာ်စၢၤအသးလၢလၢပှဲၤပှဲၤ, ဒီးတၢ်တခါအံၤန့ၣ် ပမ့ၢ်ကွၢ်က့ၤကစၢ်ယ့ၣ်ၡူးခရံာ် မ့ၢ်အတၢ်ဂံၢ်ဆူၣ်ဘါဆူၣ်တခါ, ဒီးမ့ၢ်လုၢ်လၢ်တခါလၢအဝဲပာ်ဖျါထီၣ် လုၢ်လၢ်လၢအဂ့ၤတခါလၢ အဝဲပာ်ဖျါထီၣ်ဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. အဃိန့ၣ်ဒီးပမ့ၢ်ကွၢ်ကဒီးဖဲလၢအစးထီၣ် ဖံးထီၣ်ဖီၣ်ထီၣ်ဝဲဒၣ်တၢ်သးခုကစီၣ်တၢ်ဖံးတၢ်မၤလံန့ၣ် အနီၢ်ကစၢ်ဒၣ်ဝဲန့ၣ် အိၣ်ကတဲာ်ကတီၤဆိပာ်စၢၤအသးလၢလၢပှဲၤပှဲၤ လၢတၢ်ဒူၣ်တၢ်အီၣ်အသီ 40, ဒီးဃုထၢဆိပာ်စၢၤဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢကပိာ်အခံ လၢအကနုာ်လီၤဆူဝ့ၢ်ယရူၤၡလ့ၣ်အဆၢကတီၢ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ ပမ့ၢ်ဆိကမိၣ်ထီၣ်က့ၤ တၢ်အိၣ်မူလၢအဖျိးစိ, တၢ်အိၣ်မူလၢအိၣ်ဒီးတၢ်မၤနၢၤထီဘိန့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်ကတဲာ်ကတီၤသးထီဘိလၢအတၢ်အိၣ်မူအတၢ်လဲၤဆူညါအဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤပှၤလၢပၢတၢ်တဖၣ် လၢအပၢတၢ်အလီၢ်မ့ၢ်ဂ့ၤ, ဒ်န့ၣ်အသိး ခိၣ်နၢ်သ့ၣ်တဖၣ်လၢအဝဲသ့ၣ် တီခိၣ်ရိၣ်မဲ ကဲခိၣ်ကဲနၢ်အလီၢ်မ့ၢ်ဂ့ၤ, ဒ်န့ၣ်အသိး ပှၤမၤတၢ်ဖိလၢပှၤမၤတၢ်ဖိအလီၢ်မ့ၢ်ဂ့ၤ, ဒ်န့ၣ်အသိး ပှၤမၤလိတၢ်ဖိလၢအမၤလိတၢ်အလီၢ်မ့ၢ်ဂ့ၤ, အဝဲသ့ၣ်တဖၣ်ဘၣ်အိၣ်ကတဲာ်ကတီၤအသးလၢလၢပှဲၤပှဲၤ, မ့ၢ်အိၣ်ကတဲာ်ကတီၤအသးလၢလၢပှဲၤပှဲၤအဃိန့ၣ်ဒီး ကဲထီၣ်ပှၤဖျိးစိ, ဒီးပှၤလၢအမၤနၢၤတၢ် လၢအတၢ်အိၣ်မူအတၢ်လဲၤကတိၤကတီၤဘၣ်တကတီၢ်အပူၤစ့ၢ်ကီးန့ၣ်လီၤ. အဃိန့ၣ်ဒီးပဝဲ ပှၤကူပှၤကညီသ့ၣ်တဖၣ်စ့ၢ်ကီး ဒ်သိးပသးအနံၣ်အလါအပတီၢ်ဒၣ်ဝဲန့ၣ် ပတၢ်အိၣ်ကတဲာ်ကတီၤလိာ်သးသ့ၣ်တဖၣ်န့ၣ် တသံတသိးလိာ်သးဘၣ်. ပမ့ၢ်ကွၢ်က့ၤ လၢသးစၢ်အဆၢကတီၢ်, သးစၢ်အဆၢကတီၢ်န့ၣ် ပမ့ၢ်ပှၤသ့ၣ်တဖၣ်လၢ ဂုာ်ကျဲးစၢး ဖံးတၢ်မၤတၢ် ကတဲာ်ကတီၤတၢ်လၢဟီၣ်ခိၣ်အဂီၢ်, ဒ်န့ၣ်အသိး ပမ့ၢ်ကွၢ်က့ၤလၢသူၣ်က့သးပှၢ်အဆၢကတီၢ်, သူၣ်က့သးပှၢ်အဆၢကတီၢ် လၢအသးနံၣ်အလါအပတီၢ်အဖီခိၣ်န့ၣ် မ့ၢ်ပှၤသ့ၣ်တဖၣ်လၢကတဲာ်ကတီၤဂုာ်ဟံးန့ၢ် ဒီး ဂုာ်လဲၤဆူညါ လၢကကွၢ်ဃီၤဆူ မုၢ်နံၤခံကတၢၢ်အဂီၢ်န့ၣ် မ့ၢ်ပှၤသ့ၣ်တဖၣ်လၢအိၣ်ကတဲာ်ကတီၤအသး တဒ်သိးလိာ်အသးစ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်ကဒီးဖဲလံာ်မးသဲအဆၢဒိၣ် 24 အဆၢဖိ 44 စံးဝဲဒၣ်ဒ်လဲၣ်န့ၣ်, မၤသးဒ်န့ၣ်ဒီး အိၣ်ကတဲာ်ကတီၤစ့ၢ်ကီးသုသးတက့ၢ်. အဂ့ၢ်ဒ်အံၤ, နၣ်ရံၣ်လၢသုတဆိကမိၣ်န့ၣ် ပှၤကညီဖိခွါအံၤကဟဲဝဲလီၤ. အဃိန့ၣ်ဒီး လၢဟီၣ်ခိၣ်တဘ့ၣ်အံၤအပူၤ ပမ့ၢ်ကွၢ်က့ၤ ပဝဲပှၤကူပှၤကညီသ့ၣ်တဖၣ် လၢဟီၣ်ခိၣ်အဂီၢ် ပအိၣ်မူလၢဟီၣ်ခိၣ်တဘ့ၣ်အံၤအပူၤအသိးန့ၣ် လၢဟီၣ်ခိၣ်အဂီၢ်န့ၣ် ပအိၣ်မူကတဲာ်ကတီၤတ့ၢ်လံပသး လၢတၢ်ဖံးအီၣ်မၤအီၣ်အဂီၢ်မ့ၢ်ဂ့ၤ, ဒ်န့ၣ်အသိး ပကအီၣ်ဘၣ်အီဘၣ် ပကကူဘၣ်သိးဘၣ် ဒီးကယဲၢ်မ့ၢ်တၢ်လၢအလိၣ်ဒီးဟီၣ်ခိၣ်အဂီၢ်န့ၣ် ပဂုာ်ကျဲးစၢးကတဲာ်ကတီၤဝဲဒၣ် တၢ်ဂ့ၢ်တခါဂ့ၤတခါဂ့ၤအဖီခိၣ်န့ၣ် ပဂုာ်ကျဲးစၢးကတဲာ်ကတီၤတ့ၢ်လံပသးအသိးန့ၣ်ဒီး မုၢ်နံၤခံကတၢၢ်အဂီၢ်စ့ၢ်ကီး ပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်ကတဲာ်ကတီၤပနီၢ်သးအတၢ်အိၣ်မူအိၣ်ဂဲၤ ခီဖျိ ပကဘၣ်အိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤ, ခီဖျိပကဘၣ်မုၢ်လၢ်တၢ်လၢယွၤ, ခီဖျိပကဘၣ်ပာ်ဂံၢ်ပာ်ဘါယွၤ, တၢ်သ့ၣ်တဖၣ်အံၤန့ၣ် မ့ၢ်တၢ်ဂ့ၢ်တၢတဘီ, တၢ် စံးဆၢတၢတဘီ လၢပကမၤလၤမၤကပီၤသကိးကစၢ်ခရံာ် လၢတၢ်ကတဲာ်ကတီၤသး, ပအိၣ်ကတဲာ်ကတီၤသးလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးတၢ်စံးဆၢခံဘီတဘီ, တၢ်စံးဆၢခံဘီတဘီန့ၣ် မ့ၢ်ဝဲဒၣ် ပကမၤလၤမၤကပီၤသကိး ခရံာ်ကစၢ်စီၤပၤ ခီဖျိတၢ်စံးထီၣ်ပတြၢၤယွၤ, တၢ်စံးထီၣ်ပတြၢၤယွၤ. အဃိန့ၣ်ဒီးပမ့ၢ်ကွၢ်က့ၤ ဖဲလၢ လံာ်လူၤကၣ်အဆၢဒိၣ် 19 အဆၢဖိ 36 တုၤလီၤလၢ 40 ပူၤန့ၣ် ပကထံၣ်ဘၣ်ဝဲဒၣ် တၢ်စံးထီၣ်ပတြၢၤယွၤအဂ့ၢ်န့ၣ်လီၤ. ပထံၣ်ဘၣ်ဝဲဒၣ်ပှၤယူဒၤဖိသ့ၣ်တဖၣ် ကွၢ်လၢ်တ့ၢ်ဝဲဒၣ် စီၤပၤလၢကဟဲတဂၤ အကျဲန့ၣ် ယံာ်တ့ၢ်မးလံ, ယံာ်တ့ၢ်မးလၢနံၣ်အကယၤတဖၣ်အကယၤလီၤ. ခီဖျိလၢရိမ့ၤအတၢ်ပၢတၢ်ပြးအံၤ ဒိၣ်စိဝဲအဝဲသ့ၣ်အဃိန့ၣ်ဒီး အဝဲသ့ၣ်မုၢ်လၢ်ဝဲဒၣ် စီၤပၤလၢကဟဲအုၣ်က့ၤခီၣ်က့ၤတဂၤ အဝဲသ့ၣ်မုၢ်လၢ်ဝဲဒၣ်လၢ စီၤပၤမ့ၣ်ၡံအၤတဂၤ လၢကဟဲအုၣ်က့ၤခီၣ်က့ၤအဝဲသ့ၣ်တဖၣ်အဂီၢ်လီၤ. အဃိန့ၣ်ဒီး ဖဲလၢအဝဲသ့ၣ်ထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးခရံာ် လဲၤနုာ်ဆူဝ့ၢ်ယရူၤၡလ့ၣ်ပူၤ ဒိးထီၣ်ကသ့ၣ်ယီၤဖိလံန့ၣ် အဝဲသ့ၣ်နာ်ဝဲဒၣ်လၢအဝဲအံၤန့ၣ် မ့ၢ်ဝဲဒၣ် ပှၤအံၣ်စရ့လးဖိတဖၣ်အစီၤပၤ လၢအဟဲလၢယွၤအမံၤတဂၤလီၤ. အဃိန့ၣ်ဒီး ဖဲလၢကစၢ်ယ့ၣ်ၡူးခရံာ်အဝဲဒိးထီၣ်ဝဲဒၣ် ကသ့ၣ်ယီၤဖိ ဒီးလဲၤနုာ်လီၤဆူဝ့ၢ်ယရူၤၡလ့ၣ်အဆၢကတီၢ်န့ၣ် ပှၤဒါလီၤဝဲဒၣ်စ့ကူစ့ကၤသ့ၣ်တဖၣ်လၢကျဲပူၤလီၤ. အပျဲၢ်အဘီၣ်သ့ၣ်တဖၣ် ဒီးပှၤဂီၢ်မုၢ်သ့ၣ်တဖၣ် သူၣ်ခုသးခု ဒီးစံးထီၣ်ပတြၢၤယွၤလၢအကလုၢ်ဖးဒိၣ်, ဒီးဟံးန့ၢ်ဝဲဒၣ်ဆူၣ်ပျိၣ်အဒ့တဖၣ်ဒီးလၢသဂၢၢ်အီၤန့ၣ် ပကထံၣ်ဘၣ်ကဒီးဝဲဒၣ်ဖဲလံာ်စီဆှံ လံာ်ယိၤဟၣ်အဆၢဒိၣ် 12 အဆၢဖိ 13 ပူၤစ့ၢ်ကီး ပာ်ဖျါထီၣ်ဝဲဒၣ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤဝဲဒၣ် တုၤမ့ၢ်ထီလာ်အမုၢ်နံၤတုၤလီၤကလံန့ၣ် ပကထံၣ်ဘၣ်ဝဲဒၣ် တၢ်ထီလာ်အပနီၣ်သ့ၣ်တဖၣ် လၢဘၣ်တၢ်စူးကါအီၤ, ဘၣ်တၢ်စူးကါအီၤဝဲဒၣ်, ပမ့ၢ်ကွၢ်ဝဲဒၣ် ထဲ 1 စီၤပၤ, ထဲ 1 စီၤပၤအဆၢဒိၣ် 6 အဆၢဖိ 29 အပူၤန့ၣ် ပကထံၣ်ဘၣ်ဝဲဒၣ် တၢ်သဂၢၢ်ခရံာ်လၢဆူၣ်ပျိၣ်အဒ့ ဒီးအလၣ်သ့ၣ်တဖၣ်အခီပညီန့ၣ်မ့ၢ်ဝဲဒၣ် တၢ်ဃံတၢ်လၤ, တၢ်ဆိၣ်ဂ့ၤဆိၣ်ဝါ, တၢ်မၤနၢၤ, ဒီးတၢ်အဒိၣ်ကတၢၢ်န့ၣ် မ့ၢ်ဝဲဒၣ် တၢ်လၤတၢ်ကပီၤအပနီၣ်လီၤ. ပမ့ၢ်ကွၢ်လၢပအိၣ်လီၤဒုး ဆူၣ်ပျိၣ်ဒ့ဒုးတအိၣ်ညီနုၢ်ဘၣ်. အဃိန့ၣ်ဒီး ပမၤလၢသ့ၣ်လၣ်ဝၣ်လၣ်လၢပအိၣ်ညီနုၢ်ဘၣ်လီၤ. အဃိန့ၣ်ဒီးတၢ်သ့ၣ်တဖၣ်အံၤအခီပညီန့ၣ် မ့ၢ်ဝဲဒၣ် တၢ်ဃံတၢ်လၤ, တၢ်ဆိၣ်ဂ့ၤဆိၣ်ဝါ, တၢ်မၤနၢၤဒီးအဒိၣ်ကတၢၢ်တၢ်လၤတၢ်ကပီၤအပနီၣ်န့ၣ်လီၤ. ဒ်န့ၣ်အသိးလီၤ, လၢတၢ်သးခုအပူၤန့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် ကိးသတြီထီၣ်ဝဲဒၣ် တၢ်ကတိၤဖိတဘီလၢမ့ၢ်ဝဲဒၣ် ဟိၤစဲနၤ, ဟိၤစဲနၤ, တၢ်ကတိၤဖိအံၤန့ၣ် ပကထံၣ်ဘၣ်ဖဲစံးထီၣ်ပတြၢၤ 118 အဆၢဖိ 25 အပူၤန့ၣ် ပာ်ဖျါထီၣ်ဝဲဒၣ် အခီပညီန့ၣ်မ့ၢ်ဝဲဒၣ် အုၣ်က့ၤခီၣ်က့ၤခဲကနံၣ်အံၤတက့ၢ်, အုၣ်က့ၤခီၣ်က့ၤခဲကနံၣ်အံၤတက့ၢ်. အဃိန့ၣ်ဒီး ပမ့ၢ်ကွၢ်က့ၤ ကစၢ်ခရံာ်အတၢ်လဲၤဆူ ယရူၤၡလ့ၣ် တၢ်လဲၤတဘျီအံၤန့ၣ် တမ့ၢ်တၢ်လဲၤလၢအမုာ်, တမ့ၢ်တၢ်လဲၤလၢအဘီၣ်အညီဘၣ်. ဘၣ်ဆၣ် အနီၢ်ကစၢ်ဒၣ်ဝဲ ပာ်လီၤအသးကျၢၢ်မူဆှု ဒီးလဲၤဝဲဒၣ်လီၤ. မ့ၢ်တၢ်လဲၤလၢခံကတၢၢ်, မ့ၢ်တၢ်လဲၤလၢခံကတၢၢ်, ဒီးမ့ၢ်တၢ်လၢအဘၣ်မၤဝဲ လၢဟီၣ်ခိၣ်ချၢ တၢ်ဖံးတၢ်မၤလၢအဘၣ်မၤဝဲလၢဟီၣ်ခိၣ်တဘ့ၣ်အပူၤန့ၣ် မ့ၢ်တၢ်မၤလၢခံကတၢၢ်, ဒီးမ့ၢ်တၢ်မၤဖးဒိၣ်, ဒီးမ့ၢ်တၢ်မၤအဒိၣ်ထီကတၢၢ်တမံၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ, ပမ့ၢ်ကွၢ်ကဒီးဖဲလံာ်မးသဲအဆၢဒိၣ် 21 အဆၢဖိ 6 တုၤလၢ 9 န့ၣ် ပာ်ဖျါထီၣ်ဝဲဒၣ် အတၢ်လဲၤတဘျီအံၤ ဘၣ်တၢ်တူၢ်လိာ်အီၤ လီၤဘီလီၤမုၢ်တုၤဒၣ်လဲာ်. ပမ့ၢ်ကွၢ်ကဒီးဖဲလံာ်လူၤကၣ်အဆၢဒိၣ် 19 အဆၢဖိ 39 န့ၣ် ပာ်ဖျါထီၣ်ဝဲဒၣ် အတၢ်လဲၤတဘျီအံၤ လဲၤနုာ်တဘျီ, လဲၤနုာ်လီၤတဘျီ ပှၤသဂၢၢ်အီၤ လီၤဘီလီၤမုၢ်အံၤန့ၣ် ပှၤဖၤရံၤၡဲသ့ၣ်တဖၣ်အံၤန့ၣ် အသူၣ်အ့န့အသးအ့န့ဘၣ်အသး လၢပှၤဂီၢ်မုၢ်သ့ၣ်တဖၣ်အတၢ်ကိးသတြီထီၣ်အကလုၢ်ဖးဒိၣ်အံၤန့ၣ် လီၤဂာ်ဒ်သိး ပှၤလၢအဘၣ်တၢ်မၤအၢမၤနးအီၤသ့ၣ်တဖၣ် အတၢ်ကိးထီၣ် ဃ့ထီၣ်တၢ်မၤစၢၤဆူအကစၢ်စီၤပၤအအိၣ်အသိးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤတၢ်ဂ့ၢ်တခါအံၤန့ၣ် တၢ်ဂ့ၢ်တခါအံၤအဖီခိၣ်န့ၣ် ပဒိးန့ၢ်ဘၣ်တၢ်မၤလိတခါ လၢအမ့ၢ် ဖဲလၢပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘီ တၢ်နးတၢ်ဖှီၣ်အဆၢကတီၢ်န့ၣ် ပသုတ response က့ၤအီၤ, ပသုတတုံ့ပြန်က့ၤအီၤလၢတၢ်ကအုကစွါ တၢ်ဘၣ်တ့ၢ်ဘၣ်ကမၣ်လိာ်သး ဒီးတၢ်သူၣ်ဟးဂီၤသးဟးဂီၤတဂ့ၤ. မ့မ့ၢ်တခီ ပကဘၣ်မ့ၢ်ပှၤသ့ၣ်တဖၣ်လၢ ကိးပသူထီၣ်ဆူကစၢ်အအိၣ်, ဒီးဃ့တၢ်မၤစၢၤဆူကစၢ်အအိၣ်, ကွၢ်ဃီၤတၢ်ဆူကစၢ်အအိၣ်, ဒီးစံးဘျုးစံးထီၣ်ပတြၢၤ တၢ်အဘျုးအဖှိၣ်ကသ့အဂီၢ်န့ၣ် မ့ၢ်တၢ်စံးဆၢဖိခံဘီတဘီလၢအသိၣ်လိပှၤ လၢပက ဘၣ်မူထွဲမၤထွဲ ဒီးမၤထွဲအီၤအဂီၢ်စ့ၢ်ကီးန့ၣ်လီၤ. ဒီးတၢ်စံးဆၢသၢဘီတဘီဒီးအကတၢၢ်တဘီန့ၣ် မ့ၢ်ဝဲဒၣ် ပကမၤလၤမၤကပီၤသကိး ခရံာ်ကစၢ်စီၤပၤအံၤ ခီဖျိတၢ်မၤကဆှီထီၣ်က့ၤပသး, ခီဖျိတၢ်မၤကဆှီထီၣ်က့ၤပသးန့ၣ်လီၤ. ပမ့ၢ်ကွၢ်ကဒီးဖဲလံာ်လူၤကၣ်အဆၢဒိၣ် 19 အဆၢဖိ 45 ပူၤလၢ တုၤလၢ 48 ပူၤန့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်မၤကဆှီထီၣ်ကွံာ်ဝဲဒၣ်တၢ်လုၢ်ဟံၣ်အဂ့ၢ်န့ၣ် ပကထံၣ်ဘၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. ပမ့ၢ်ကွၢ်တၢ်ဆၢကတီၢ်န့ၣ်မ့ၢ်ဝဲဒၣ် ဘူၣ်လဲကပာ်အဆၢကတီၢ် အဃိန့ၣ်ဒီး ပမ့ၢ်ကွၢ်က့ၤလၢဝ့ၢ်ယရူၤၡလ့ၣ်အပူၤန့ၣ် ပှဲၤမးဒီးပှၤကညီအိၣ်အါမး, ပှၤအိၣ်အါမးအဃိန့ၣ်ဒီး ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲမံဝဲဒၣ်ဖဲလၢ ဘ့းသနံသဝီ, ဒီးလၢခံတနံၤမုၢ်ဆ့ၣ်ထီၣ်မးန့ၣ် အဝဲလဲၤနုာ်လီၤဆူတၢ်လုၢ်ဟံၣ်, ဒီးဟီထီၣ်ကွံာ်ဝဲဒၣ် ပှၤဆါတၢ်ပှ့ၤတၢ်သ့ၣ်တဖၣ်, ဒီးပှၤလဲၤတိၢ်သ့ၣ်တဖၣ်, ဒ်န့ၣ်အသိး ဖဲန့ၣ်အဆၢကတီၢ်န့ၣ် ပှၤယူဒၤဖိလၢအသးအိၣ် 18 နံၣ်ကိးဂၤဒဲးန့ၣ် ဘၣ်ဟ့ၣ်ဝဲဒၣ်တၢ်အခိအသွဲ, တၢ်အခိအသွဲလီၤ. ပှၤဟ့ၣ်မံတန့ၢ်, အဝဲသ့ၣ်တဖၣ်မံဟ့ၣ်ဝဲမံတန့ၢ်န့ၣ် ပှၤလဲၤဟံးန့ၢ်က့ၤ ပှၤလဲၤသ့က့ၤအတၢ်ဖိတၢ်လံၤသ့ၣ်တဖၣ်န့ၣ်လီၤ. အဃိန့ၣ်ဒီးကျးအိၣ်လၢတၢ်လုၢ်ဟံၣ်ပူၤ ကိးဖျၢၣ်ဒဲးစ့ၢ်ကီး ဘၣ်တၢ်ဟ့ၣ်ဝဲဒၣ်တၢ်အခိအသွဲလီၤ. အဃိန့ၣ်ဒီး ပမ့ၢ်ကွၢ်က့ၤတၢ်လုၢ်ဟံၣ်န့ၣ် အိၣ်ဒီးအဒူၣ်အဆၢစ့ၢ်ကီးန့ၣ်လီၤ. တၢ်လီၢ်လၢပှၤလဲၤနုာ်ဘၣ်အဆိကတၢၢ်န့ၣ် မ့ၢ်ဝဲဒၣ်ပှၤတခီဘီမုၢ်အလီၢ်, ဒ်န့ၣ်အသိးခံပတီၢ်တပတီၢ်န့ၣ် မ့ၢ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အဂီၢ်, ဒ်န့ၣ်အသိးလၢခံကတၢၢ်, လၢခံကတၢၢ်အလီၢ်န့ၣ် မ့ၢ်ဝဲဒၣ် ပှၤလုၢ်တၢ်အဒိၣ်ကလဲၤနုာ်အဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ် အဝဲသ့ၣ်တဖၣ်အိၣ်စ့ၢ်ကီးဒီး အတၢ်သိၣ်တၢ်သီ တၢ်သိၣ်တၢ်ဘျၢသ့ၣ်တဖၣ်လၢ ပှၤတခီဘီမုၢ်ဖိသ့ၣ်တဖၣ် မ့ၢ်လဲၤနုာ်ကမၤဘၣ်ဆူ ပှၤအံၣ်စရ့လးဖိသ့ၣ်တဖၣ်အလီၢ်န့ၣ် ဘၣ်တၢ်စံၣ်ညီၣ်သံအီၤတဘျီဃီစ့ၢ်ကီးန့ၣ်လီၤ. အဃိန့ၣ်ဒီး ဖဲလၢပှၤတခီဘီမုၢ်သ့ၣ်တဖၣ်လဲၤနုာ်ဝဲသ့အလီၢ်န့ၣ် ပထံၣ်ဘၣ်ဝဲဒၣ်ကျးသ့ၣ်တဖၣ်အိၣ်အါမး, ဒီးတၢ်လုၢ်ဟံၣ်ပူၤန့ၣ် ကဲထီၣ်မးတၢ်ဆါတၢ်ပှ့ၤအလီၢ်, အဃိန့ၣ်ဒီးတၢ်ဘှ့ၣ်တၢ်ဘှီးတအိၣ်ဘၣ်, အိၣ်ထဲတၢ်အ့ၣ်လိာ်ဆိးက့လိာ်သး, ပှၤကိးကလူးဆါတၢ်ပှ့ၤတၢ်, ဒ်န့ၣ်အသိးဆၣ်ဖိကီၢ်ဖိသ့ၣ်တဖၣ်ကိးကလူးကလူးသီၣ်, ဒီးတၢ်အ့ၣ်တၢ်ဆံၣ်ဘၣ်အၢဘၣ်သီ, အိၣ်ထဲတၢ်လီၤပှီၢ်လၢနီၢ်သးတကပၤအဃိန့ၣ်ဒီး ကစၢ်ခရံာ်အနီၢ်ကစၢ်ဒၣ်ဝဲ လဲၤရှဲပျီကွံာ်ဝဲဒၣ် တၢ်လုၢ်ဟံၣ် ဒ်အမ့ၢ်ပှၤစံၣ်ညီၣ်ကွီၢ်တဂၤ, ဒ်အမ့ၢ်မ့ၣ်ၡံကၤတဂၤအသိးန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤစ့ၢ်ကီးလီၤတံၢ်လီၤဆဲး, ပထံၣ်ဘၣ်ဝဲဒၣ် အဝဲ ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲမၤရှဲပျီတၢ်ဝံၤခဲလၢာ်ဝံၤအလီၢ်ခံန့ၣ် အဝဲသိၣ်က့ၤသီက့ၤတၢ်လၢတၢ်လုၢ်ဟံၣ်ပူၤဒီနံၣ်ညါစ့ၢ်ကီးန့ၣ်လီၤ. အဃိန့ၣ်ဒီးတၢ်အံၤန့ၣ် မ့ၢ်တၢ်ဂ့ၢ်သ့ၣ်တဖၣ် လၢပသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသး လၢထီလါအမုၢ်နံၤ လၢအမ့ၢ်မုၢ်နံၤလီၤဆီအသိးန့ၣ်ဒီး ပမ့ၢ်ကွၢ်ကဒီးဖဲ 1 ကရံၣ်သူး အဆၢဒိၣ် 3 အဆၢဖိ 16 န့ၣ် ပထံၣ်ဘၣ်ဝဲဒၣ်စ့ၢ်ကီး သုမ့ၢ်ယွၤအတၢ်လုၢ်ဟံၣ်ဒီး ယွၤအသးအိၣ်ဝဲဆိးဝဲလၢသုပူၤလီၤ. ပှၤတဂၤဂၤမ့ၢ်မၤဟးဂီၤအတၢ်လုၢ်ဟံၣ်ဒီး ယွၤကမၤဟးဂီၤအီၤလီၤ. အဂ့ၢ်ဒ်အံၤ, ယွၤအတၢ်လုၢ်ဟံၣ် မ့ၢ်တၢ်စီဆှံဒီးသုမ့ၢ်အဝဲန့ၣ်လီၤ. အဃိန့ၣ်ဒီး လံာ်စီဆှံတတီၤအံၤစ့ၢ်ကီးသိၣ်လိပှၤလၢပနီၢ်ခိမ့ၢ် ယွၤအတၢ်လုၢ်ဟံၣ်အသိးန့ၣ်ဒီး ပကဘၣ်မၤကဆှၢကဆှီကိးနံၤကိးနၤဒဲး ခီဖျိတၢ်သန့ၤပသးလၢယွၤ, ဒ်န့ၣ်အသိးခီဖျိတၢ်ထုကဖၣ်, ခီဖျိတၢ်သးဝံၣ်စံးထီၣ်ပတြၢၤကစၢ်ယွၤ လၢတၢ်အိၣ်မူလၢအိၣ်မူဒ်တၢ်ဘၣ်ယွၤအသးန့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်လိာ်သကိးပသးလၢတၢ်ဂ့ၢ်ဖိသ့ၣ်တဖၣ်အံၤစ့ၢ်ကီးန့ၣ်လီၤ. အဃိန့ၣ်ဒီးတနံၤအံၤန့ၣ် မ့ၢ်ဝဲဒၣ်ဒ်အမုၢ်နံၤလီၤဆီတနံၤလၢအမ့ၢ်ဝဲဒၣ်ထီလါအမုၢ်နံၤအသိးန့ၣ်ဒီး ကစၢ်ယွၤကလုၢ်ကထါသ့ၣ်တဖၣ်အံၤ ကဒုးမူထီၣ်က့ၤပှၤအသီတဘျီ ဒီးပကမၤလီၤတံၢ်က့ၤပတၢ်အိၣ်မူ လၢပကမၤလၤမၤကပီၤသကိး ခရံာ်ကစၢ်စီၤပၤတဂၤအံၤ ခီဖျိတၢ်အိၣ်ကတဲာ်ကတီၤသးလၢလၢပှဲၤပှဲၤ, ခီဖျိတၢ်စံးဘျုးအီၤလၢလၢပှဲၤပှဲၤ, ဒ်န့ၣ်အသိး ခီဖျိတၢ်မၤကဆှီထီၣ်က့ၤပသး လၢပနီၢ်ခိနီၢ်သးန့ၣ် မ့ၢ်တၢ်ဟ့ၣ်ဘါလိာ်သကိးပသး လၢကစၢ်ကလုၢ်ကထါအံၤန့ၣ်လီၤ. မ်ယွၤဆိၣ်ဂ့ၤကစၢ်ကလုၢ်ကထါဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ.